ဂီၤလၢအဂ့ၤ တမူတကိးပှၤကွၢ်တၢ်ကစီၣ်ဖိသ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါအံၤန့ၣ် ယအဲၣ်ဒိးဟဲတဲပၠးက့ၤသုဘၣ်ဃးဒီး တၢ်ဂ့ၢ်တၢ်ကျိၤလၢအမုာ်သူၣ်မုာ်သးတခါ, အမုာ်သူၣ်မုာ်သးတခါန့ၣ် တၢ်ဂ့ၢ်တၢ်ကျိၤတၢ်ဂ့ၢ်အခိၣ်တီန့ၣ် ကွဲးဝဲဒၣ်လၢ ကညီမုၣ်ပှၢ်လၢခံမဲ လဲၤလိာ်က့ၤအကမၢ် လၢအထီၣ်ကမၢ်ဝဲယံာ်တ့ၢ်လံ 43 နံၣ်န့ၣ်လီၤ. တၢ်တခါအံၤန့ၣ် ပှၤကညီမုၣ်ပှၢ်တဂၤလၢဝ့ၢ်ကံၢ်မဲနီၤ တဲဝဲဒၣ်လဲၤလိာ်က့ၤအကမၢ်, အဂ့ၢ်အကျိၤမၤသးဒ်လဲၣ်န့ၣ် ကနၣ်ကွၢ်တက့ၢ်နီၤ. တဲဝဲဒၣ်တၢ်တီတၢ်လိၤန့ၣ် တသံဘၣ်, ဖံစးဖီ ဖါခရု လၢအဝဲဖါခရုန့ၣ် အစၢၤအသွဲၣ်မံၤနီၤ အမံၤဂီၢ်န့ၣ် ပကိးလၢဖံစးဖီ စိာ်ထီၣ်အစ့ 3000 ဘး လဲၤလိာ်က့ၤကသံၣ်အပှ့ၤ လၢတၢ်ဆါဟံၣ်, မ့ၢ်လၢဟ့ၣ်ကသံၣ်အပှ့ၤတန့ၢ်ဘၣ် အပူၤကွံာ်တ့ၢ်လံ 43 နံၣ်န့ၣ်လီၤ. ဖဲနံၣ် 1968 အဝဲဘၣ်လဲၤအိၣ်ကသံၣ်သရၣ်လၢကံၢ်မဲတၢ်ဆါဟံၣ် လၢအမံၤဝဲဒၣ်လၢ ယိၤကိးဝဲဒၣ် ယိၤဖဲန့ၣ်ကိးဒၣ်လၢ โรงพยาบาลสวนดอก ခါခါအံၤန့ၣ် ပကိးလၢ โรงพยาบาลมหาราชเชียงใหม่ လၢဝ့ၢ်ကံၢ်မဲပူၤ, ဖဲန့ၣ်အခါန့ၣ် တဲဝဲဒၣ် အဝဲဟံးလိၢ်ဆိပှၤစ့လၢ ကလိာ်ဝဲဒၣ်သိလ့ၣ်အလဲ ဒီးတၢ်အီၣ်ပှ့ၤလၢကဘၣ်လဲၤဝဲဒၣ်လၢကျဲန့ၣ်လီၤ. မ့ၢ်လၢ အကဲပှၤဖှီၣ်ဖိအဃိ ကျဲလၢအဟံၣ်ဆူတၢ်ဆါဟံၣ်ယံၤဝဲအကံလိ 200 ဒီးသိလ့ၣ်အပှ့ၤန့ၣ် ထဲလဲၣ်တခီပၤန့ၣ် ဖဲန့ၣ်အခါန့ၣ် 23 ဘးမ့ၢ်နီၤ, ဒီးတဲဝဲဒၣ်လၢ 23 ဘးအခါဖဲန့ၣ်အခါန့ၣ် အပှ့ၤဖးဒိၣ်ညါ, ခီဖျိလၢအကဲပှၤဖှီၣ်ဖိ အဝဲဘၣ်ဟး လၢခီၣ်လၢသဝီခိၣ်ထီၣ်တုၤလၢကျဲ ယံၤဝဲဒၣ် 15 ကံလိ, အခါဖဲန့ၣ်န့ၣ် ကျဲနုာ်လီၤလၢသဝီပူၤဒီးတအိၣ်စ့ၢ်ကီးဘၣ်, အဃိသတးဒီး ဒ်သိးဒီးကလဲၤထီၣ်ဒီးကါမ့ၢ်နီၤ လၢကျဲဖးဒိၣ်အဂီၢ်န့ၣ် ဟးဝဲဒၣ် 15 ကံလိတုၤလၢကျဲမုၢ်ခိၣ်, တဲလၢအဖုၣ်န့ၣ် ဖံစးဖီ ဒီးတၢ်ကူစါအသးလၢကသံၣ်သရၣ်ဂ့ၤဂ့ၤလီၤ. အခီပညီန့ၣ် ကသံၣ်သရၣ်ယါဘျါအီၤဖဲန့ၣ်အခါန့ၣ်ဂ့ၤဂ့ၤလီၤ. ဒီးအဝဲဒၣ်ဘၣ်မံလၢတၢ်ဆါဟံၣ်ယံၤဝဲဒၣ်န့ၣ် ခံနွံ, တၢ်လၢဖံစးဖီတိၢ်ဝဲဒၣ်န့ၣ်တခါလၢကသံၣ်သရၣ်တဲအီၤလၢ အဝဲဘၣ်ထၢနုာ်အံ ဝံသးစူၤ အဝဲဘၣ်ထၢနုာ်သွံၣ် အခီပညီပှၤဘၣ်ဟ့ၣ်အီၤသွံၣ်န့ၣ်ခံထၢၣ်, အဝဲန့ၣ် ကသံၣ်သရၣ်တဲဘၣ်အီၤအဃိသတးဒီး အဝဲဒၣ်တိၢ်ဝဲဒၣ်န့ၣ်တုၤခါအံၤတဲဝဲဒၣ်, ဝံၤဘျီန့ၣ် ကသံၣ်သရၣ်မၢအက့ၤလၢအဟံၣ်သ့လီၤ. ဘၣ်ဆၣ်တချုးအက့ၤအခါ ကသံၣ်သရၣ်တဲဘၣ်အီၤလၢကသံၣ်အလဲ အခီပညီ ကသံၣ်သရၣ်တဲဘၣ်အီၤလၢ အဝဲနဘၣ်ဟ့ၣ် ကသံၣ်ကသီသ့ၣ်တဖၣ် အလုၢ်အပှ့ၤထဲလဲၣ်ထဲလဲၣ်ကန့ၣ်မး, ဒီးဖံစးဖီတဲဝဲလၢသးစ့တအိၣ်ဘၣ်. ကသံၣ်သရၣ်မၤနီၣ်မၤဃါဝဲဝံၤ ဒီးတဲဘၣ်ဖံစးဖီလၢတလိၣ်ဘၣ်, နစ့မ့ၢ်အိၣ်မး ဟဲက့ၤလိာ်က့ၤသ့, ဟဲက့ၤလိာ်က့ၤလၢခံသ့လီၤ. ကသံၣ်သရၣ်သနာ်က့အနၢ်လိၤက့ၤ မၤနီၣ်မၤဃါဝဲဒၣ်ဖံစးဖီမံၤ မဒုမတၤဝံၤဘျီန့ၣ်ဒီး တဲဝဲဒၣ်လၢတလိၣ်ဘၣ်, နစ့မ့ၢ်အိၣ်မး နဟဲလိာ်က့ၤလၢခံသ့လီၤနီၤ ဖံ တဲဝဲဒၣ်, အဝံသးစူၤဖဲန့ၣ်ဂၤဒီးတမ့ၢ်ဖံတဘၣ်ကါနီၤ တဲဝဲဒၣ်တၢ်ဂ့ၢ်အဝဲအံၤ အိၣ်ထီဃာ်လၢဖံစးဖီအခိၣ်နူာ်ပူၤထီဘိ, ဝံၤအလီၢ်ခံ တဲဝဲဖံစးဖီ အဖိအိၣ်ဝဲဒၣ်ဃုဂၤ, ဖဲန့ၣ်အခါန့ၣ် ဖံစးဖီ ဂုာ်ကျဲးစၢးဃုစ့ လဲၤတူၢ်ငါအသး သူၣ်စ့ၢ်ကီးတၢ်ဒိးတၢ်လၣ် ပာ်ဃာ်ဝဲဒၣ်အစ့လၢကလဲၤလိာ်က့ၤကသံၣ်အပှ့ၤန့ၣ်လီၤ. ဒီးတဲဝဲဒၣ်ဖဲ 18/8/2010, အခီပညီတၢ်ကစီၣ်ဝဲန့ၣ် ဘၣ်ဒီးအကဲထီၣ်သးလၢ 2010 လံဘၣ်ဆၣ်သနာ်က့ဒီး ပတထံၣ်ပှၤလီၤဝဲဒၣ်ဒံးဘၣ် အဃိဒီးပှၤဟဲထံၣ်က့ၤတနံၤညါအံၤလီၤနီၤ. ဖဲ 18/8/2010 ဖံစးဖီ ဖါခရု ဟဲစိာ်အစ့ 3000 ဘး ဟဲလိာ်က့ၤအကသံၣ်ပှ့ၤ လၢအထီၣ်ကမၢ်ဝဲဖဲနံၣ် 1967 ဟဲလိာ်က့ၤ တၢ်ဆါဟံၣ်, အခီပညီန့ၣ် ဟဲဟ့ၣ်လီၤက့ၤစ့သ့ၣ်တဖၣ်န့ၣ်လၢတၢ်ဆါဟံၣ် ဒ်သိးအတၢ်တိာ်ပာ်ဝဲအသိးန့ၣ်လီၤ. ပှၤသံကွၢ်အီၤလၢတၢ်ဂ့ၢ်လၢအကဲထီၣ်သး 43 နံၣ်လံ, နတိၢ်န့ၢ် ဒီးနတိာ်ပာ်လၢနကလိာ်က့ၤဒံးအီၤ, တၢ်ဆါဟံၣ်သနာ်က့တဃ့က့ၤနၤနီတဘျီစ့ၢ်ကီးဘၣ်. ပှၤပျဲတုၤနတၢ်နကမၢ်လံဧါသၢ မ့ၢ်လၢပှၤသ့ၣ်ညါလၢနဖှီၣ်အဃိ, ဘၣ်ဆၣ်နာ်က့ဒီး ဖံစးဖီတဲဆၢတဲဝဲဒၣ်လၢ ပထီၣ်ကမၢ်န့ၣ် ပဘၣ်လိာ်, ပမ့ၢ်တလိာ်ပသးတမုာ်ဘၣ်. ကသံၣ်သရၣ်ကျဲးစၢးယါဘျါယၤ တၢ်ဆါဟံၣ်သနာ်က့ ကဘၣ်ကိၢ်ဘၣ်ဂီၤစ့ၢ်ကီး ကဘၣ်ယါဘျါပှၤအဂၤဒံး ပမိၢ်ပၢ်ဖံဖုသိၣ်လိပှၤလၢ မၤထီၣ်ဒ့ၣ်မၤထီၣ်ကမၢ်တဂ့ၤ, ဟးလီအီၣ်တၢ်တဂ့ၤ, အဝဲန့ၣ်ဖံစးဖီတဲဝဲဒၣ်မ့ၢ်နီၤ, မၤနးပှၤဂၤတဂ့ၤ, မၤတၢ်တီတၢ်လိၤ အီၣ်တၢ်တီတၢ်လိၤ, မ့ၢ်ကဲဒိၣ်ကကဲဒိၣ်လၢတၢ်တီတၢ်လိၤ, မ့ၢ်ဖှီၣ်ဘၣ်ဆၣ် ကဘၣ်မ့ၢ်ပှၤတီပှၤလိၤ, မ့တမ့ၢ်ဘၣ်န့ၣ် ပသံပမဲာ်တဘံၣ်ဘၣ်, တထီၣ်ဘၣ်လၢမူခိၣ်ဘၣ်, ကလီၤတဲာ်လၢလရာ်, ကဘၣ်သဂၢၢ်ဒီးတၢ်ကအုကစွါ, ခဲအံၤ သးသးပှၢ်လံအနံၣ် 60 တယံာ်ဘၣ်, ယကသံလီၤ. ဖံစးဖီတဲဝဲ, ယမ့ၢ်တလီၤဘၣ်ယကမၢ်သ့ၣ်တဖၣ်န့ၣ် ယသးတမုာ်ဘၣ်, ဒီးယသံယမဲာ်တဘံၣ်ဘၣ်, ဒီးယတက့ၤအိၣ်ဘၣ်ဒီး ယမိၢ်ပၢ်ဖံဖုလၢမူခိၣ်ဘၣ်, အဃိယဟဲလီၤက့ၤယကမၢ်တဘျီအံၤ, ယဲယသးကမုာ် ဒီးတၢ်ဆါဟံၣ်စ့ၢ်ကီးအသးကမုာ်စ့ၢ်ကီးလီၤ. အဝဲအံၤန့ၣ်မ့ၢ်တၢ်ဂ့ၢ်တခါလၢတဂီၤညါအံၤ လၢယအဲၣ်ဒိးဟဲဒုးနၢ်ဟူဘၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ပှၤကွဲးတၢ်တဂၤအံၤန့ၣ် အမံၤဝဲဒၣ်လၢ ထံရဝတ် လၢ Facebook ပူၤန့ၣ်မ့ၢ် အနၢ်စကူဖျၢၣ်န့ၣ် ယမ့ၢ်ဖးယသးအုး ကကမၣ်ဘၣ်ဖုး CHEUN ဆၠ့ဒွင် မ့ၢ်ဆၠ့ဒွင် ဝံသးစူၤလီၤနီၤ, အနၢ်စကူန့ၣ် ကန့ၣ်မ့ၢ် အဃိသတးဒီးအဝဲအံၤန့ၣ် မ့ၢ်ဖံသးပှၢ်ဖံစးဖီတဂၤ အတၢ်အိၣ်မူ လၢကြၢးလၢဖိလံၤသ့ၣ်တဖၣ် ကြၢးလၢပဝဲဒၣ်သ့ၣ်တဖၣ် ပကကွၢ်လိ တၢ်လၢပှၤကညီဆၢကတီၢ်ခဲအံၤန့ၣ် ဒ့ၣ်ကမၢ်အိၣ်ကိးနီၢ်ဂၤဒဲးလီၤ. ယဲဒၣ်နာ်က့ ယဒ့ၣ်ကမၢ်အိၣ်က့ၤ, ဒီပုၢ်ဒီဝဲၢ်လၢအိၣ်လၢကီၢ်ချၢသ့ၣ်တဖၣ်နာ်က့ ယသ့ၣ်ညါသုဒ့ၣ်ကမၢ်အိၣ်က့ၤ, လၢလဲၤဝၢ်လီၤသီခါန့ၣ်သ့ၣ်ညါလီၤ. သုကဘၣ်ငါအိၣ်ဟံၣ်မ့ၢ်ဧါ, သုကဘၣ်လီၤ insurance, သုကဘၣ်လီၤကါလဲ, သုကဘၣ်လီၤမ့ၣ်အူလဲ ထံလဲဟံၣ်လဲ အါတဲဘၣ်ယၤတဂ့ၤ. အဃိသတးဒီးန့ၣ် နလဲၤအိၣ်ကီၢ်ချၢနမ့ၢ်တခုဘၣ် ယဆိကမိၣ်တၢ်ဝဲန့ၣ် တၢ်တညီဘၣ်, တၢ်တညီဘၣ်. အဃိသတးဒီးနမ့ၢ်ကဲထီၣ်ပှၤ homeless ဖိဒုးတညီဘၣ်, တမ့ၢ်ကစၢ်ထံကစၢ်ကီၢ်ဘၣ်နီၤ, နဟးဃုအီၣ်တၢ်ဒိးတၢ်လၣ်လၢထံကျိထံကွာ်, နဟးတခွဲးအီၣ်ညၣ်, နဟးဟုးအီၣ်ပှၤ, နဟးကဝဲအီၣ်တၢ်, နဟးလ့အီၣ်ဒ့ၣ်, နဟးဖီၣ်အီၣ်ဒ့ၣ်, ဟးဘုးအီၣ်ဒ့ၣ်ဘု, ဟးဘုးအီၣ်ဒ့ၣ်ကွီ မနုၤမတၤဒံးဘၣ်တသ့ဘၣ် လၢကီၢ်ချၢန့ၣ်. အဃိသတးဒီးန့ၣ် ဒ့ၣ်ကမၢ်မ့ၢ်အိၣ်န့ၣ် ကဘၣ်လီၤန့ၣ်လီၤ. အဝဲအံၤန့ၣ် မ့ၢ်ဖံစးဖီအဂ့ၢ် လၢတနံၤညါအံၤလၢယဟဲဖးပျး ယဟဲဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တနံၤညါအံၤန့ၣ် ကတိၤဆိပာ်စၢၤပှဲၤအံၤလီၤ. တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ.